ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်ကဒီးန့ၣ်လီၤနီၤ. တၢ်ကစီၣ်ဖိလၢမ့ၢ်ဝဲနီၤ သုးခိၣ်ကျၢၢ်ဖိ စီၤကၠီၤသဲနီၤ ဃုာ်ဒီးအပှၤ 350 က့ၤလီၤပာ်ဖှိၣ်မၤသကိးတၢ်ဒီး ကညီအတၢ်ဘၣ်ဘျုး သုးမုၢ်ဒိၣ် DKBA အဂ့ၢ်အတၢ်ကစီၣ်ဖိန့ၣ်လီၤ. သုးခိၣ်ကျၢၢ်ဖိ စီၤကၠီၤသဲလၢ အထီဒါဒီးဒုးဝဲသုးမီၤစိရိၤအံၤ ဃုာ်ဒီးအပှၤ 350 က့ၤလီၤပာ်ဖှိၣ်မၤသကိးတၢ်ဒီး ကညီအတၢ်ဘၣ်ဘျုး DKBA အသုးမုၢ်ဒိၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. သုးခိၣ်ကျၢၢ်ဖိစီၤကၠီၤသဲအံၤ DKBA က့ၤတူၢ်လိာ်အီၤ ဒီး ဟ့ၣ်လီၤအီၤမူဒါ ဒ်တၢ်တီခိၣ်ရိၣ်မဲ ဒုးယၤခိၣ်တဂၤအသိး သ့ၣ်ညါဘၣ်န့ၣ်လီၤ. သုးခိၣ်ကျၢၢ်ဖိစီၤကၠီၤသဲလၢ ဟးဖးကွံာ်သးလၢ DKBA ဒီးအသုးဖိ 350 ဂၤဃၣ်ဃၣ်အံၤ ဟဲက့ၤနုာ်လီၤက့ၤလၢ DKBA တၢ်ကရၢကရိအပူၤအဃိ ဘၣ်တၢ်ဟ့ၣ်လီၤအီၤမူဒါ ဒ်နီၣ်ဂံၢ် 3 တၢ်တီခိၣ်ရိၣ်မဲဒုးယၤအခိၣ်အသိးအဂ့ၢ် DKBA လီၢ်ခၢၣ်သးဒုးယၤဝဲၤ ဝဲၤလီၢ်ခိၣ်သ့ၣ် ထိးစံမဲာ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. လၢအပူၤကွံာ် ကျိၣ်ထူဝါ တၢ်တီခိၣ်ရိၣ်မဲဒုးယၤအပူၤ သုးခိၣ်ကျၢၢ်စီၤကၠီၤသဲလၢဟံးန့ၢ်တ့ၢ်မူဒါအံၤ အတၢ်က့ၤပာ်ဖှိၣ်မၤသကိးက့ၤတၢ်ဒီး DKBA အံၤ ဘၣ်တၢ်တူၢ်လိာ်အီၤဒီး ဟ့ၣ်အီၤမူဒါလၢ သုးဂ့ၢ်ဝီမူဒါအသီအဂ့ၢ် လၢထုးထီၣ်ပာ်ဖျါအပူၤ ပာ်ဖျါဝဲဒၣ်န့ၣ်လီၤ. 2015 နံၣ် လါယူၤလံအပူၤ ရၤမတံကီးတရံးအ့စၣ်ကျဲမုၢ် ဒီးတၢ်လီၢ်ကပိာ်ကပၤဖဲန့ၣ် တၢ်ဒုးကဲထီၣ်ဝဲဒၣ်ဒီးပယီၤသုးမီၤစိရိၤဝံၤအလီၢ်ခံ ခီဖျိလၢ သုးရိၣ်မဲၢ်ခိၣ်ကျၢၢ်လၢအပူၤကွံာ် သုးခိၣ်ကျၢၢ် စိစီလါဘှဲးအတၢ်နဲၣ်လီၤအဃိ ဘၣ်တၢ်ထုးထီၣ်ကွံာ်ဝဲ သုးခိၣ်ကျၢၢ်ဖိစီၤကၠီၤသဲဒီး သုးခိၣ်ဒိၣ်စီၤဆါအီၤတဖၣ်လၢ DKBA တၢ်ကရၢကရိအပူၤန့ၣ်လီၤ. ဘၣ်တၢ်ထုးထီၣ်ကွံာ်အီၤလၢ DKBA တၢ်ကရၢကရိပူၤဝံၤအလီၢ်ခံ ဆၢထၢၣ်က့ၤဝဲဒ်ကရၢလီၤဆီတဖုအသိးဒီး မၤကဒီးဝဲဒုးယၤဟူးဂဲၤတဖၣ်န့ၣ်လီၤ. ဘၣ်ဆၣ်ဒီးဖဲ 2020 နံၣ် လါမးၡး 12 သီနံၤ သုးခိၣ်ဒိၣ်စိစီၤဆါအီၤဒီးကရၢဖိ 13 ဂၤ အဆိကတၢၢ်ဟဲက့ၤနုာ်လီၤက့ၤဆူ ရၤမတံကီၢ်ဆၣ် စိၤဆံမဲာ် DKBA လီၢ်ခၢၣ်သးဃုာ်ဒီးတၢ်စုကဝဲၤတဖၣ်န့ၣ်လီၤ. တၢ်မၤဝဲတၢ်တူၢ်လိာ်မုာ်က့ၤအဝဲသ့ၣ်မူးတၢ်ရဲၣ်တၢ်ကျဲၤတဘျီအံၤ DKBA သုးရိၣ်မဲၢ်ခိၣ်ကျၢၢ် သုးခိၣ်ကျၢၢ်စိ စီၤမိၤၡ့ဒီး မုၢ်ထီၣ်ကလံၤထံး ဒုးယၤသုးဝဲၤလီၢ်ခိၣ်သ့ၣ်အခိၣ် ဟဲထီၣ်ဝဲဒၣ်ဘၣ်ဆၣ်ဒီး တုၤလၢကတီၢ်ဖဲန့ၣ် သုးခိၣ်ကျၢၢ်ဖိစီၤကၠီၤသဲအံၤ တၢ်က့ၤပာ်အီၤ ပာ်ဖှိၣ်သးဒီး DKBA တအိၣ်ဒံးဝဲဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဆၣ်ဒီး 11 နံၣ်ဝံၤအလီၢ်ခံ ဒီးစီၤကၠီၤသဲအံၤ က့ၤနုာ်လီၤက့ၤဆူ DKBA အအိၣ် ဃုာ်ဒီးအသုးဖိအဂၤလၢအကယၤတဖၣ်ဒီး ဟံးန့ၢ်စ့ၢ်ကီးမူဒါဒ် နီၣ်ဂံၢ် 3 အတၢ်တီခိၣ်ရိၣ်မဲဒုးယၤခိၣ်တဂၤအသိးန့ၣ်လီၤ. သုးခိၣ်ကျၢၢ်ဖိစီၤကၠီၤသဲဒီး အကရၢဖိတဖၣ်အံၤ မ့ၢ်ဝဲဒၣ်ကရၢတဖုလၢဖဲ 2021 နံၣ်အလီၢ်ခံ ပာ်ဖှိၣ်သးဒီးတၢ်ပၢၢ်ဆၢကရၢတဖၣ်ဒီး ဒုးဝဲသုးမီၤစိရိၤန့ၣ် သ့ၣ်ညါဘၣ်အီၤန့ၣ်လီၤ. ဒီးအဝဲမ့ၢ်တ့ၢ်ဝဲဒၣ် ဘီသိၣ်ဝါအသုးကျိၤခိၣ် ဒီးဒုးထီဒါဝဲဒၣ်သုးမီၤစိရိၤ စးထီၣ်ဖဲ 2021 ပယီၤသုးမီၤစိရိၤတဖၣ် ဟံးန့ၢ်ဆူၣ်ဝံၤတၢ်စိတၢ်ကမီၤဝံၤလီၢ်ခံ အဝဲပာ်ဖှိၣ်မၤသကိးတၢ်ဒီး ကညီနီၤ တၢ်ပၢၢ်ဆၢအသုးဖိတဖၣ်ဝံၤ ထီဒါဝဲသုးမီၤစိရိၤတတဲာ်ဖျုးဖျုး ဒီးဟံးတ့ၢ်ဝဲမူဒါဖဲ အ့စၣ်ကျဲမုၢ်ဒီတဘိ ဒီးထီဒါဒုးဝဲဒၣ်သုးမီၤစိရိၤတတဲာ်ဖျုး ဒီးဟံးဝဲမူဒါဒ်အမ့ၢ်ဝဲဘီသိၣ်ဝါသုးကျိၤခိၣ်တဂၤအသိးသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢအဂၤတကပၤစ့ၢ်ကီး DKBA ကရၢအံၤ ထံၣ်လိာ်သးဒီး သုးမီၤစိရိၤဖဲ နေပြည်တော် ဒီး ရၤမတံကီၢ်ဆၣ် ဖလူဟီၣ်ကဝီၤ ဒုးယၤတၢ်သဘံၣ်သဘုၣ်အပူၤ အသုးဖိတဖၣ် သုတပၣ်ဃုာ်ဝဲတဂ့ၤအဂီၢ် ဖဲလါယူၤလံ 29 သီနံၤန့ၣ် ထုးထီၣ်ဝဲလံာ်ဟ့ၣ်ပလီၢ်တဘ့ၣ်အဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. ဒီးလၢတၢ်က့ၤပာ်ဖှိၣ်အသးဒီး ကညီအတၢ်ဘၣ်ဘျုး သုးမုၢ်ဒိၣ်နီၤ DKBA အတၢ်ကရၢကရိအံၤ သုးခိၣ်စီၤကၠီၤသဲၣ်နီၢ်ကစၢ် ပာ်ဂၢၢ်ပာ်ကျၢၤဒီးစံးဝဲဒၣ်န့ၣ်လီၤ. ဒီး တၢ်ဂုၤတၢ်ဂၤဒီးတၢ်လီၤဆီဒုတအိၣ်နီတမံၤဘၣ်. မ့ၢ်ဒၣ်ပက့ၤပာ်ဖှိၣ်မၤသကိးက့ၤတၢ်ဒီး ပနီၢ်ကစၢ်တၢ်ကရၢကရိလီၤအဂ့ၢ်န့ၣ် သုးခိၣ်စီၤကၠီၤသဲးစံးအါထီၣ်ဝဲဒၣ်ဒ်အံၤန့ၣ်လီၤ. ကဲဒီပုၢ်ဒီဝဲၢ်ထံဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိတယုၢ်ဒုးအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.